ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤဟံးန့ၢ်တၢ်ကစီၣ်လၢ AAC ASEAN News အတၢ်ကစီၣ်တခါ, အနီၢ်ကီၢ်တၢ်ဂ့ၢ်တၢ်ကျိၤတခါန့ၣ် ယထံၣ်ပှၤ share လီၤဝဲဒၣ်လၢ Facebook ပူၤက့ၤ တၢ်မ့ၢ်တၢ်ဃီန့ၣ်ဒီး ယတလူၤပိာ်ထွဲဘၣ်တၢ်ကစီၣ်ဘၣ် ဘၣ်ဃးဒီးမ့ၣ်အူအီၣ်ဝဲဒၣ်ပှၤဒၢးပှၤဟံၣ်လၢမဲၢ်လးဒဲကဝီၤပူၤအဂ့ၢ်အကျိၤန့ၣ်လီၤ. ဒီးယလဲၤထံၣ်လၢ AAC ASEAN News ကွဲးလီၤဝဲဒၣ်ကအိၣ်လၢ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လံ, ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ เกิดเหตุเพลิงไหม้บ้านเรือนผู้หนีภัยจากการสู้รบ พื้นที่พักพิงชั่วคราวบ้านแม่ละ เสียหาย 7 ถึง 8 หลังคาเรือน အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် မ့ၣ်အူအီၣ်ဝဲဒၣ် ပှၤဟဲစံၣ်အိၣ်ကဒုတၢ်ဒုးတကၠိတလီၢ် ဖဲမဲၢ်လးဒဲကဝီၤအပူၤ, ဒီးပှၤဒၢးဒ်အူအီၣ်ဝဲဒၣ်နွံဖျၢၣ်တုၤလၢဃိးဖျၢၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 သီ 2026 ဖဲအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်ခါခါအံၤလၢယိၤကီၢ်န့ၣ်ဒီး ဟါခီလီၤ ကတုၤ 6 နၣ်ရံၣ်လီၤ. အတၢ်န့ၣ်ကဘၣ်ဝဲဒၣ်ဖဲ 3 နၣ်ရံၣ် 2 နၣ်ရံၣ်ကပိာ်ကပၤ, ဖဲမုၢ်ဃ့လီၤတကပၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ 28 သီ 2026 အံၤန့ၣ်ဒီး မ့ၣ်အူန့ၣ်အီၣ်ဝဲဒၣ်ပှၤဟံၣ်လၢမဲၢ်လးဒဲကဝီၤအပူၤ တဲဝဲဒၣ် အိၣ်ဝဲဒၣ်လၢ ตำบลแม่ละ อำเภอท่าสองยาง จังหวัดตาก တၢ်လီၢ်တၢ်ကျဲဃီန့ၣ်ဒီး zone န့ၣ် ကိးဝဲဒၣ်လၢ C1BB ကွဲးလီၤဝဲဒၣ် B ခံဖျၢၣ်, ဒီးတဲဝဲဒၣ်ဟံၣ်လၢမ့ၣ်အူစးထီၣ်အူအီၣ်ဝဲဒၣ်န့ၣ် ဟံၣ်နီၣ်ဂံၢ် 443 အိၣ်ဝဲဒၣ်လၢ C1BB အပူၤ, ဒီးပှၤဟံၣ်ကစၢ်န့ၣ် အမံၤဝဲဒၣ်လၢ အဲမုၢ်ဖီ, အဲမုၢ်ဖီဧါ, အဲမုၢ်ဖီဧါ မ့ၢ်ကဲ မိၢ်ထံးဃီတဲတဘၣ်ဘၣ်, အဟံၣ်ကစၢ်န့ၣ် အမံၤကန့ၣ်, ဝံၤဘျီန့ၣ်ဒီး မ့ၣ်အူန့ၣ် အီၣ်ကဒီးဝဲဒၣ်ဆူ ပှၤဟံၣ်လၢအဂုၤအဂၤန့ၣ် ဟးဂီၤကဒီးဝဲဒၣ် နွံဖျၢၣ် ဝံၤဘျီန့ၣ်ဒီး ပှၤဟံၣ် ဟးဂီၤဒိၣ်ခိၣ်ဒိၣ်ဆံးန့ၣ် တဖျၢၣ်န့ၣ်လီၤ. ဝံၤဘျီအဝဲကွဲးဝဲဒၣ် ပှၤဟံၣ်လၢ အူအီၣ်လၢတၢ်တဘျီညါအံၤန့ၣ်ဒီး ဒိၣ်ဆံးပြံသွါခဲလၢာ်န့ၣ် ဟံၣ်နီၣ်ဂံၢ် တိခိၣ်တဖျၢၣ်န့ၣ် အဝဲဒၣ် 443 အိၣ်ဝဲဒၣ်လၢ C1BB အဲမုၢ်ဖီ အသးအိၣ်ဝဲဒၣ် 47 နံၣ်, အဝဲန့ၣ်မ့ၢ်ဝဲဒၣ်ဟံၣ်ကစၢ်, ခံဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 435 အိၣ်ဝဲဒၣ်လၢ zone C1BB, ပှၤဟံၣ်ကစၢ်န့ၣ်မံၤလၢ နီဆူၣ်ဆူၣ် အသးအိၣ်ဝဲ 62 နံၣ် ကဲဝဲဒၣ်ဟံၣ်ကစၢ်, သၢဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 437 အိၣ်ဝဲဒၣ်လၢ C1BB, ပှၤဟံၣ်ကစၢ်န့ၣ်မံၤလၢမုၢ်လါအ့ အသးအိၣ်ဝဲဒၣ် 33 နံၣ် ကဲဟံၣ်ကစၢ်စ့ၢ်ကီး, ဒီးလွံၢ်ဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 436 အိၣ်ဝဲဒၣ်လၢ C1BB, ပှၤဟံၣ်ကစၢ်န့ၣ်မံၤဝဲဒၣ်လၢဖီဆံးကဲ, ဖီဆံးကဲ, အသးအိၣ်ဝဲဒၣ် 53 နံၣ် ကဲဟံၣ်ကစၢ်စ့ၢ်ကီး, ယဲၢ်ဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 438 အိၣ်ဝဲဒၣ်လၢ C1BB, ပှၤဟံၣ်ကစၢ်န့ၣ်မံၤလၢမုၢ်ယါ, အသးအိၣ်ဝဲဒၣ်အနံၣ် 40 ကဲပှၤဟံၣ်ကစၢ်, ဃုဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 205 အိၣ်ဝဲဒၣ်လၢ C1BB, ပှၤဟံၣ်ကစၢ်န့ၣ်မံၤလၢမါမၤ တၢ်တဂၤအံၤန့ၣ် အပိာ်ခွါ အသးအိၣ်ဝဲဒၣ် 35 နံၣ် မ့ၢ်ဟံၣ်ကစၢ်စ့ၢ်ကီး, ဒီးနွံဖျၢၣ်တဖျၢၣ်န့ၣ် ဟံၣ်နီၣ်ဂံၢ် 385 အိၣ်ဝဲဒၣ်လၢ zone C1BB, ပှၤဟံၣ်ကစၢ်န့ၣ်မံၤလၢ စီၤအါဘံ အသးအိၣ်ဝဲဒၣ် 75 နံၣ်, မ့ၢ်ဝဲဒၣ်ပှၤဟံၣ်ကစၢ်စ့ၢ်ကီး, ဝံၤဘျီန့ၣ်ဒီး ဃိးဖျၢၣ်တဖျၢၣ်န့ၣ် အဝဲ ဟံၣ်အူအီၣ်ဒိၣ်ခိၣ်ဒိၣ်ဆံး အဟံၣ်နီၣ်ဂံၢ်န့ၣ် 432 အိၣ်ဝဲဒၣ်လၢ zone C1BB, အမံၤဝဲဒၣ်လၢစီၤဖိထီး အသးအိၣ်ဝဲဒၣ် 54 နံၣ် မ့ၢ်ဝဲဒၣ်ဟံၣ်ကစၢ်, ဒီးဒ်သိးယတဲဖဲမုၢ်ကီၢ်န့ၣ် အဟံၣ်အူအီၣ်ဝဲဒၣ် တဆံးတက့ၢ်န့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးန့ၣ်ဒီး တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤကဲထီၣ်သးတဘျီညါအံၤန့ၣ်ဒီး ပလးလၢအဝဲကွၢ်ထွဲဝဲဒၣ်မဲၢ်လးဒဲကဝီၤပူၤအံၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢအီစီၤသ့ၣ်တဖၣ် ကွဲးလီၤဝဲဒၣ်ကကးအံၤ တဲဝဲဒၣ် สั่งการให้สมาชิก อส. กองร้อย อส. ท่าสองยาง 4 ผู้ปฏิบัติงานในพื้นที่พักพิงชั่วคราวบ้านแม่ละ ร่วมกับเจ้าหน้าที่ทหารพราน และอาสาสมัครผู้หนีภัยจากการสู้รบ ได้ร่วมกันช่วยกันดับเพลิง และแจ้งประสานเจ้าหน้าที่ป้องกันภัย บรรเทาภัย องค์การบริหารส่วนตำบลแม่หละ นำรถดับเพลิงของ อบต. แม่หละ สนับสนุน เข้าระงับเหตุ จนสามารถควบคุมสถานการณ์อัคคีภัยได้เบ็ดเสร็จ ใช้เวลาประมาณ 3 ชั่วโมง တဲဝဲဒၣ်လၢ ပလးလၢအကွၢ်ထွဲဝဲဒၣ် မဲၢ်လးဒဲကဝီၤန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ အီစီၤ သ့ၣ်တဖၣ် ဝံၤဘျီန့ၣ်ဒီး ပၣ်ဃုာ်ဒီးသုးဖါသူ ပၣ်ဃုာ်ဒီးဒဲကဝီၤပှၤဘၣ်မူဘၣ်ဒါသ့ၣ်တဖၣ် ဝံၤဘျီန့ၣ်ဒီး မၤသကိးဃုာ်တၢ်ဒီး ပှၤမၤပံာ်မ့ၣ်အူသ့ၣ်တဖၣ် ဝံၤဘျီန့ၣ်ဒီး ဃ့စ့ၢ်ကီးဝဲဒၣ်တၢ်မၤစၢၤလၢ อบต. မဲၢ်လး လၢကဟဲစိာ်ဝဲဒၣ်မီတကါ မၤပံာ်ထံ ဝံၤဘျီန့ၣ်ဒီး တဲဝဲဒၣ်သူဝဲတၢ်ဆၢကတီၢ်ခဲလၢာ်န့ၣ် 3 နၣ်ရံၣ် ဒီးမၤပံာ်ဝဲဒၣ်မ့ၣ်အူန့ၢ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ในเบื้องต้นไม่พบผู้บาดเจ็บและเสียชีวิต တၢ်ကဲထီၣ်သးတဘျီညါအံၤ တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်ဒုးတဘၣ်တၢ်ပာ်ဖျါဝဲဒၣ်နီတမံၤဘၣ်. မ့မ့ၢ်လၢတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် สาเหตุที่เกิดเพลิงไหม้ เกิดจากบ้านเลขที่ 443 C1BB ทำอาหารเช้าจากเตาถ่านเสร็จ ได้คีบถ่านใส่ในกระป๋อง ทั้งที่ถ่านยังไม่ได้ดับ และได้รีบออกจากบ้านไปทำงานที่กลุ่มสตรี และกระป๋องที่ใส่ถ่านวางอยู่บนกระดาษสมุดนักเรียนเก่า และบริเวณรอบกระป๋องที่ใส่ถ่านยังมีเสื้อผ้า ซึ่งเป็นเชื้อเพลิงอย่างดี ประจวบกับอากาศที่ร้อน ทำให้กระดาษที่รองกระป๋องเกิดการปะทุขึ้น และลามไปติดเสื้อผ้าที่อยู่ข้างๆ จึงทำให้เกิดไฟไหม้ในเหตุการณ์ดังกล่าว ကွဲးဖးထီဝဲဒၣ်စဲးဝဲဝံသးစူၤ တဲဝဲဒၣ်မ့ၣ်အူအတၢ်အူအီၣ်တဘျီညါအံၤန့ၣ်ဒီး အဂ့ၢ်အကျိၤဟဲဝဲဒၣ်သး လၢဟံၣ်နီၣ်ဂံၢ် 443 C1BB အဝဲမၤဝဲဒၣ်ဂီၤခီတၢ်အီၣ်ဝံၤဘျီန့ၣ်ဒီး တဲဝဲဒၣ်လၢ အဝဲကးတံာ်ထီၣ်ဝဲဒၣ်မံသွ့ သ့ၣ်တဖၣ်န့ၣ် ဆူလီၤဝဲဒၣ်လၢ ဘူးတဖျၢၣ်အပူၤ ဝံၤဘျီန့ၣ်ဒီး အဝဲလဲၤပာ်လီၤဝဲဒၣ်လၢ ကးခိ ကဲဝဲဒၣ်လံာ်လီၢ်လံာ် တဘ့ၣ်န့ၣ် အဖီခိၣ် ဝံၤဘျီန့ၣ်ဒီး တဲဝဲဒၣ် လၢတၢ်ကပိာ်တၢ်ကပၤန့ၣ် အိၣ်ဒီးဆ့ကူဆ့ကၤ ဒီးတၢ်ကူတၢ်ကၤသ့ၣ်တဖၣ် အိၣ်ဝဲဒၣ်အဃိသတးဒီးန့ၣ်ဒီး တၢ်ကိးက့ၤတဲဝဲ ဒီးတုၤမ့ၢ်လၢအဝဲ ပာ်လီၤဝဲဒၣ်ဖဲန့ၣ်ဝံၤဘျီန့ၣ်ဒီး အဝဲကရီလဲၤမၤဝဲဒၣ်တၢ် လၢပှၤပိာ်မုၣ်ကရၢအတၢ်မၤလီၢ်တတီၤ အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဒီး ဖဲ ပကတဲတ့ၢ်မးလၢ အမံသွ့န့ၣ်တလီၤပံာ်ဒံးဘၣ်မး ဖဲပာ်လီၤဝဲဒၣ်အခါန့ၣ်ဒီး ကကိးထီၣ်အသး ဆိကမိၣ်သးကိးထီၣ်ကိးထီၣ်ဘျီန့ၣ်ဒီး ဘၣ်ဝဲဒၣ်လံာ်တဘ့ၣ်န့ၣ် လံာ်တဘ့ၣ်ဒီး ကကိးထီၣ်ဝဲဒၣ်က့ၤဒီး ကကဲၤထီၣ်ဝံၤဘျီန့ၣ်ဒီး ဘၣ်ဝဲဒၣ်ဒီးတၢ်ကူတၢ်ကၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး မ့ၣ်အူဖးဆါန့ၣ် အခီၣ်ထံးခီၣ်ဘိန့ၣ် ကဟဲဝဲဒၣ်သးလၢတၢ်ဂ့ၢ်တခါအံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မဲၢ်လးဒဲကဝီၤန့ၣ်ဒုး ကိးနံၣ်ဒဲးဃၣ်ဃၣ်လီၤ လၢပထံၣ်ဘၣ်တၢ်မၤသးကကါအံၤ အဃိသတးဒီးန့ၣ်ဒီး ယဆိကမိၣ်သးလၢကဘၣ်ပလီၢ်သူၣ်ပလီၢ်သးတစဲးဖိ ဘၣ်ဃးဒီးမ့ၣ်အူဖးဆါအဂ့ၢ်အကျိၤ ဘၣ်မနုၤအဃိသတးလဲၣ် တၢ်ပအိၣ်တၢ်န့ၣ် ပှၤဒၢးဘုးတၢ်နၤဧၢ မ့ၢ်ကဲၤထီၣ်တဖျၢၣ်ဘျီန့ၣ်ဒုး ပှၤလၢအိၣ်လၢတၢ်ကပၤန့ၣ် တၢ်ကိၢ်တၢ်ဂီၤဘၣ်တပျၢ်ဃီလီၤ. အဃိသတးဒီးန့ၣ်ဒီး ဒ်သိးဒီးတဲဝဲပိၢ်စၢ်န့ၣ်ဒုး ဘၣ်လၢပှၤဟံၣ်ကစၢ်ဃီတအိၣ်က့ဘၣ်တၢ် ကရဲ ကရီအဝဲဖဲအဝဲ ဖီထီၣ်မ့ၤဖီထီၣ်တၢ်အီၣ်ဝံၤဘျီဒီး လဲၤမၤစၢၤတၢ်လၢပိာ်မုၣ်ကရၢအတၢ်မၤလီၢ် အဃိန့ၣ်ဒီး မ့ၣ်အူကဲၤထီၣ်ဝဲဒၣ်န့ၣ်လီၤ. အဝဲန့ၣ်ဒီးကဲဝဲဒၣ်တၢ်မၤလိ တၢ်ခဲလၢာ်ခဲဆ့ ပကပာ်လၢအမ့ၢ်တၢ်မၤလိလီၤ. ပပာ်ဒံးပာ်ကမၣ်လိာ်သးတသ့ဘၣ်. ဘၣ်မနုၤအဃိသတးလဲၣ် ပှၤတဘၣ်သးဒွဲၣ်ထီၣ်ပှၤကစၢ်ဒၢး ပှၤကစၢ်လီၢ်နီတဂၤဘၣ်. ဒီးတခါဒီးက့ၤ ဒဲကဝီၤတၢ်အိၣ်သးခဲခါအံၤခီန့ၣ်ဒီး တၢ်ဆီၣ်ထွဲမၤစၢၤတအိၣ်လၢၤဘၣ်. ဘုဘ့ၣ်ဘုသးကစၢ်ဘၣ်ဃုအီၤ, သ့ၣ်မုၣ်ဝၣ်မုၣ်ကစၢ်ဘၣ်ဃု, ဒီးလီၢ်ဟးဂူာ်ဟးဂီၤန့ၣ် ကစၢ်ဘၣ်တ့ထီၣ်, အဃိသတးဒီးန့ၣ် ပှၤတဘၣ်သးဒွဲၣ်ကဲၤထီၣ်ပှၤကစၢ်ဒၢးနီတဂၤဘၣ်ယဲၢ် ဟဲသးခီဖျိလၢတၢ် ပကတဲတ့ၢ်မးလၢတပျံၤတပျၢ်ထီၣ်တ့ၢ်လံအသးဒီး မၤတဘၣ်ဘၣ်, ကကဲက့ၤဝဲဒၣ် တၢ်မၤလိ ဝံၤဘျီန့ၣ်ဒီး လၢအိၣ်လၢဒၢးကပီၤဒၢးကပၤသ့ၣ်တဖၣ်ဒီး မ့ၢ်သ့မ့ၢ်ဘၣ် ပကကွၢ်စၢၤန့ၢ် ပှၤလၢအအိၣ်ဘူးလိာ်သးဒီးပှၤသ့ၣ်တဖၣ်အဒၢးအလီၢ်ကစၢ်မ့ၢ်တအိၣ်ဘၣ်, ဒီးမၤတဘၣ်ဘၣ် တၢ်ကဲထီၣ်တ့ၢ်လံအသး အဝဲအံၤန့ၣ်ဒီးမ့ၢ်ဝဲဒၣ် မဲၢ်လးဒဲကဝီၤ တၢ်ကဲထီၣ်အသးန့ၣ်လီၤ. အနီၢ်ကီၢ်န့ၣ်ဒ်တနံၤညါအံၤလဲၤလီၤဖဲ တၢ်တခွံၣ်တၢ်တခိၣ်န့ၣ် တဘျးစ့ၢ် ဘၣ်ဆၣ်နာ်က့ဒီး ယဆိကမိၣ်သး ဖဲယလဲၤခါန့ၣ် ဘၣ်တဘၣ်တၢ်က ကဲထီၣ်အသးဝံၤလံသ့ၣ်သ့ၣ် ယတနၢ်ဟူတၢ် ကထုးထီၣ်ကထုးလီၤနီတမံၤဘၣ်. ဒီး C1PP ခီန့ၣ် မ့ၢ်အိၣ်ဖဲလဲၣ်တီၤလဲၣ်မး ယတယာ်တဘၣ်က့ဘၣ်. အဝဲန့ၣ်ဒီးမ့ၢ်ဝဲဒၣ် AAC Asia News အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.